ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, ထါညါဒုး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤတနီၤကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တခါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တမ့ၢ်တၢ်ဂ့ၢ်တၢ်ကျိၤလၢဒိၣ်ဒိၣ်မုၢ်မုၢ်လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်. ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတပတီၢ်လၢပသ့ၣ်ညါဝဲဒၣ်ခဲအံၤ ရၢၡါဒီးသုးမီၤစိရိၤ အိၣ်ဒီးတၢ်အၢၣ်လီၤလၢအဝဲသ့ၣ်ကသူၣ်ထီၣ်ဝဲဒၣ် nuclear အတၢ်ဘၣ်ထွဲဘၣ်ဃးဂာ်သဝံတၢ်ဂ့ၢ်သ့ၣ်တဖၣ်န့ၣ်လီၤ. ခီပညီအဝဲသ့ၣ်ကသူၣ်ထီၣ်ဝဲဒၣ်မ့ၢ်နီၤ, အဝဲသ့ၣ်စးထီၣ်လံ ပမ့ၢ်တဲတၢ်ကတိၤလၢလၢာ်န့ၣ်, ဒီးတၢ်ဂ့ၢ်တၢ်ကျိၤဖျါထီၣ်ဝဲဒၣ်တခါ, ဒီးတၢ်ကစီၣ်ခံခါတခါအီၤဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ပသ့ၣ်ညါဝဲဒၣ်လၢ သုးက့သၢတကပၤ, သုးက့သၢနီၤ ပသ့ၣ်ညါဝဲလၢချၢၣ်လွံၢ်ထူၣ်ကီၢ်ရ့ၣ်အပူၤ, အဝဲဒၣ် KNLA ဒီး PDF သုးပာ်ဖှိၣ်လၢဃုာ်က့ၤလၢတၢ်မဲာ်ညါသ့ၣ်တဖၣ်လၢအဝဲသ့ၣ်ဟးက့ၤလီၤ အိၣ်ဘှံးလၢတၢ်လီၢ်ခံန့ၣ် ဘၣ်တၢ်ဟ့ၣ်မၤလၤကပီၤအဝဲသ့ၣ်လၢ အဝဲကမျၢၢ်သ့ၣ်တဖၣ်ဒီး ဘၣ်တၢ်ရဲၣ်တၢ်ကျဲၤဝဲဒၣ်လၢကညီပိာ်မုၣ်ကရၢ KWO တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ဒ်မဟါကယတဲထိဝဲစ့ၢ်ကီးလၢယတၢ်ကစီၣ်လီၢ်ခံန့ၣ်နီၤ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် BGF နီၤ BGF နီၤ ဟီၣ်ကဝီၤခံအဒုးယၤခိၣ် သုးခိၣ်တ့ၤဝ့နီၤ, လၢသုးခိၣ်တ့ၤဝ့န့ၣ် အဝဲသူၣ်ထီၣ်ဝဲဒၣ်အနီၢ်ကစၢ် အဟံၣ်ဖိဃီဖိအကၠိတဖျၢၣ်မ့ၢ်နီၤ, ခီပညီန့ၣ် အဝဲ ကၠိလၢအနီၢ်ကစၢ်ပၢဝဲလီၤမ့ၢ်နီၤ ဒ်န့ၣ်တဖျၢၣ်, တၢ်ဂ့ၢ်တၢ်ကျိၤတၢ်ပိာ်ထွဲသ့ၣ်တဖၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒ်အံၤမ့ၢ်နီၤ, ကီၢ်ပယီၤပူၤတၢ်ကတ့ထီၣ်ဝဲဒၣ် nuclear တၢ်သူၣ်ထီၣ်ဘှီထီၣ်အလီၢ်အံၤန့ၣ် တဲဝဲဒၣ် ဘၣ်တၢ်ဘိးဘၣ်ရၤလီၤဝဲဒၣ်လၢ ပသ့ၣ်ညါလၢ Nuclear Agency, sorry, Nuclear Engineer International အဖွဲ့သ့ၣ်တဖၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤ, ပသ့ၣ်ညါဝဲဒၣ်လၢလါယူၤ 11 သီ 2024 အနံၣ်မ့ၢ်နီၤ, လါယူၤ 11 သီ 2024 အနံၣ်, ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်တၢ်သ့ၣ်ညါထွဲစ့ၢ်ကီးဝဲဒၣ်လၢ တၢ်ဂ့ၢ်အါမံၤလၢဘၣ်တၢ်ကွဲးလီၤဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ် nuclear ဂာ်သဟီၣ်နီၤ, ကီၢ်ပယီၤပူၤ nuclear အဂာ်သဟီၣ်တဖၣ်အံၤနီၤ တၢ်ကဘှီထီၣ်တ့ထီၣ်ဝဲဒၣ် စဲးဖီကဟၣ်တၢ်မၤလီၢ်အဂီၢ်န့ၣ် Russia ဒီးပာ်ဂၢၢ်ပာ်ကျၢၤဝဲဒၣ်လၢ ကဘှီထီၣ်န့ၢ်ဝဲဒၣ်သုးမီၤစိရိၤတဖၣ်အဂီၢ်န့ၣ် Nuclear Engineering နီၤ Engineering International တၢ်ကစီၣ်လံာ်တၢ်ဘိးဘၣ်ရၤလီၤအပူၤ ဖဲအပူၤကွံာ်တနွံအခါန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအဖီခိၣ်အံၤန့ၣ် ဘၣ်ဃးဒီး nuclear ဂာ်အသဟီၣ်အတၢ်ဟ့ၣ်သဆၣ်ထီၣ်တၢ်စုၣ် တၢ်စုၣ်တၢ်ပျၢ်သဟီၣ် တၢ်တိာ်ကျဲအံၤ Russia ထံကီၢ်လၢအထုးထီၣ်ဝဲ အဝဲဒၣ်ပသ့ၣ်ညါလၢအနိၣ်မံၤ ပယီၤတဲဝဲဒၣ်နီၤ အဂာ်သဝံလၢအစုၣ်အပျၢ်သ့ၣ်တဖၣ်မး အနိၣ်မံၤ ဂာ်သဟီၣ်လၢမ့ၢ်ဒၣ် corporation နီၤ တၢ်မၤသကိးတၢ် လၢကိးဒၣ် Rosatom နီၤ Rosatom အဖွဲ့န့ၣ် ဒီးကီၢ်ပယီၤသုးပဒိၣ် အဘၢၣ်စၢၤတၢ်သးလီၤပလိာ်ခံကပၤလၢမၤန့ၢ်ဝဲဒၣ်တၢ်အၢၣ်လီၤလံန့ၣ်လီၤ. အဝဲသ့ၣ်မၤန့ၢ်ဝဲဒၣ်တၢ်အၢၣ်လီၤလံန့ၣ်လီၤ. တယံာ်လၢၤဘၣ်န့ၣ် ကစးထီၣ်ဝဲဒၣ်တၢ်ရဲၣ်တၢ်ကျဲၤဒီးတၢ်ဘှီထီၣ်သူၣ်ထီၣ်သ့ၣ်တဖၣ်အံၤန့ၣ်လီၤ. ကီၢ်ပယီၤပူၤဘၣ်ဃးဝဲဒၣ်ဒီး nuclear အတၢ်သ့တၢ်ဘၣ်တဖၣ်ကလံၤ အဝဲကလဲၤထီၣ်လဲၤထီအဂီၢ် ကီၢ်ပယီၤပဒိၣ်ခၢၣ်စး အပှၤဘၣ်မူဘၣ်ဒါတဖၣ်ဒီး Russia ပှၤထုးထီၣ်တၢ်စုၣ်တၢ်ပျၢ်သဟီၣ် corporation နီၤ Rosatom နီၤ အံၤ ဖဲ 2022 အဆၢကတီၢ်အခါ အဝဲသ့ၣ်တၢၣ်ပီၣ်တၢၣ်ပီသကိးတ့ၢ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤတဘျီလံန့ၣ်လီၤ. ကီၢ်ပယီၤပူၤအဆိကတၢၢ်ဘၣ်ဃးဝဲဒၣ်ဒီး nuclear တၢ်ဂ့ၢ် တၢ်ဂ့ၢ်တၢ်ကျိၤ တၢ်ကစီၣ်တဖၣ် တၢ်ကစီၣ်တဖၣ်နီၤ တၢ်ကစးထီၣ်မၤဝဲတၢ်ရဲၣ်တၢ်ကျဲၤအံၤ Rosatom အတၢ်တိစၢၤမၤစၢၤအဃိ တဲဝဲဒၣ်မ့ၢ်နီၤ သုးမီၤစိရိၤတကပၤ ပာ်ဘံၣ်ပာ်ဘၢတ့ၢ်ဝဲတၢ်ဂ့ၢ်အံၤ တစိၢ်ဖိဝံၤ ဒီး ဖဲဝ့ၢ်တကူၣ်တၢ်ရဲၣ်တၢ်ကျဲၤ ဖဲန့ၣ် တၢ်ရဲၣ်တၢ်ကျဲၤလီၤဝဲဒၣ်ဖဲဝ့ၢ်တကူၣ်ဝ့ၢ်ဝံၤအလီၢ်ခံ Russia ဒီးကီၢ်ပယီၤကီၢ်ခံဘ့ၣ်ခိၣ်နၢ်တဖၣ်က့ၤအိၣ်ထီၣ်ကဒါက့ၤဝဲ တၢ်ဂ့ၢ်ဝဲအဖီခိၣ်ဒီး Russia အပှၤထုးထီၣ်တၢ်စုၣ်တၢ်ပျၢ်သဟီၣ်ကရၢအပှၤသ့ၣ်တဖၣ် ဒီးအဝဲဒၣ်ကီၢ်ပယီၤပှၤဘၣ်မူဘၣ်ဒါ ကီၢ်ပယီၤပှၤမၤလိတၢ်သ့တၢ်ဘၣ်သ့ၣ်တဖၣ်စ့ၢ်ကီး ကပာ်ဖှိၣ်မၤသကိးတၢ်ဂ့ၢ်အံၤ အဝဲသ့ၣ်ခံကပၤလၢမၤန့ၢ်ကဒါက့ၤဝဲဒၣ်တၢ်အၢၣ်လီၤဖဲ အဝဲဒၣ် ပသ့ၣ်ညါဝဲဒၣ်ဖဲလါယူၤ 2 သီ 2023 မ့ၢ်နီၤ, ဖဲအဝဲဒၣ် အဝဲလါယူၤ 2 သီ 2023 နံၣ်န့ၣ် အဝဲသ့ၣ်က့ၤသးလီၤပလိာ်ဃုာ်က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ကီၢ်သူလ့ၤ အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တဲဝဲဒၣ်အဃိတၢ်န့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဖီခိၣ်န့ၣ် ဒီးအဝဲဒၣ်သ့ၣ်ကသူၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤခီပနံၣ်ဝဲအံၤန့ၣ် ဘၣ်ဃးဝဲဒၣ်စီၤဟံၣ်တဲမ့ၢ် ဘၣ်ဃးတၢ်ဂ့ၢ်ဝဲအံၤစ့ၢ်ကီးန့ၣ် ပသ့ၣ်ညါဝဲဒၣ်လၢအဝဲသ့ၣ်ခံကီၢ်ခံဘ့ၣ်န့ၣ် အၢၣ်လီၤတူၢ်လိာ်ဝဲဒၣ်လံ Russia စ့ၢ်ကီးသးလီၤပလိာ်ဃုာ်ဝဲဒၣ်လံ. အဃိဒီးအိၣ်ထီၣ်လၢအပူၤကွံာ်န့ၣ် ပနၢ်ဟူတဘျီမ့ၢ်နီၤ လၢအဝဲသ့ၣ်ကသူၣ်ထီၣ်ဝဲန့ၣ် အဝဲအပူၤကွံာ်ခံနံၣ်န့ၣ်မ့ၢ်လီၤ. ဘၣ်ဆၣ်သနာ်က့ဖဲန့ၣ်အခါန့ၣ် တၢ်လၢနကသူၣ်ထီၣ်ဝဲဒၣ် atom အဝဲဒၣ် chemical မ့ၢ်ဂ့ၤ တၢ်တမံၤမံၤလၢဘၣ်ဃးလၢ atomic ပတီၢ်တၢ်စုၣ်တၢ်ပျၢ်သ့ၣ်တဖၣ်န့ၣ် လၢနထံနကီၢ်တဘ့ၣ်တဘ့ၣ်န့ၣ်နီၤ မ့မ့ၢ်လၢကီၢ်ဒိၣ်ကီၢ်ထီသ့ၣ်တဖၣ်ထီဒါဝဲ ဘၣ်ဆၣ်သနာ်က့ အဝဲသ့ၣ်တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကစးထီၣ်ဆိဝဲဒၣ်လၢ အခီၣ်ထံးခီၣ်ဘိ ခီပညီတၢ်စုၣ်သဟီၣ်သ့ၣ်တဖၣ် ကဟဲဝဲတပတီၢ်ဘၣ်တပတီၢ်ဒ် အဒိၣ်အမုၢ်မ့တမ့ၢ်ဝဲန့ၣ် ကစးထီၣ်ဝဲလီၤမး လၢအဆံး လၢအဆံးအဂီၢ်ဒီးလၢကမၤဝဲဒၣ် ခီပညီတၢ်ဒီသဒၢလီၤဝဲအသ့ၣ်သုးအဂီၢ်န့ၣ် ရဲၣ်ကျဲၤလီၤဝဲကတီၤလီၤဝဲဒၣ်လံန့ၣ်လီၤ. အဃိသတးဒီး အဝဲသ့ၣ်တယံာ်ဘၣ်ဒီးကစးထီၣ်ဝဲဒၣ်လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတတဲပၠးဝဲဒၣ်ဒီပုၢ်ဒီဝဲၢ်တခါမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤကဒီးဝဲဒၣ်တၢ်ကစီၣ်လၢခံခါတခါ, တၢ်ကစီၣ်ခံခါတခါအီၤဒ်န့ၣ် မ့ၢ်ဝဲဒၣ်လၢပသ့ၣ်ညါဝဲလၢသုးက့သၢတကပၤ သိၣ်ဒူလၢအလဲၤတၢ်မဲာ်ညါဒီးအဝဲသ့ၣ်တဖၣ်ဟဲက့ၤဒီးဘၣ်တၢ်မၤလၤကပီၤအဝဲသ့ၣ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤလၢပသ့ၣ်ညါဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ်အပူၤန့ၣ် ပသ့ၣ်ညါလၢကညီဒီကလုာ်စၢဖှိၣ်ကရၢ KNU ချၢၣ်လွံၢ်ထူၣ်ကီၢ်ရ့ၣ် သုးဖိလၢအဟဲက့ၤလၢတၢ်မဲာ်ညါ လၢအမ့ၢ်ဝဲဒၣ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီး KNLA စုဒုၣ်စုတီၤအဖီလာ် ကမျၢၢ်တၢ်ဒီသဒၢအသုး PDF သုးတဖၣ် ဘၣ်တၢ်မၤလၤကပီၤအဝဲသ့ၣ် ဘၣ်တၢ်သဂၢၢ်ဃီၤ မူတၢ်ရဲၣ်တၢ်ကျဲၤအံၤ ဘၣ်တၢ်ရဲၣ်တၢ်ကျဲၤဝဲဒၣ်လၢ KNU စုဒုၣ်စုတီၤအဖီလာ် ကညီပိာ်မုၣ်ကရၢ KWO သ့ၣ်တဖၣ်ဒီး ကမျၢၢ်သ့ၣ်တဖၣ်ရဲၣ်ကျဲၤဝဲဒၣ်န့ၣ်လီၤ. စးထီၣ်ဝဲဒၣ်ဖဲလါမ့ၤအသီ 10 2024 အဆၢကတီၢ်အခါန့ၣ် လၢတၢ်မဲာ်ညါဒီးတၢ်ဘံၣ်တၢ်ဘၢအဂီၢ် အဝဲသ့ၣ်လဲၤဝဲသိၣ်ဒူသ့ၣ်တဖၣ်လၢလဲၤဃုဂဲၤဟံးမူဒါဝံၤ ဟဲက့ၤလၢတၢ်လီၢ်ခံအခါ သုးဖိတဖၣ် ဘၣ်တၢ်ဟ့ၣ်လၤဟ့ၣ်ကပီၤမၤလၤကပီၤ ဘၣ်သဂၢၢ်အဝဲသ့ၣ်လၢ KWO ပှၤတီခိၣ်ရိၣ်မဲဝဲတၢ်န့ၣ်လီၤ. ဘၣ်တၢ်မၤလၤကပီၤအဝဲသ့ၣ်န့ၣ် ဖဲလါယူၤ 12 သီ 2024 အနံၤန့ၣ် တၢ်ဘိးဘၣ်ပာ်ဖျါထီၣ်ဝဲဒၣ်န့ၣ်လီၤ. KNLA ဒီး PDF သုးပာ်ဖှိၣ်တဖၣ်နီၤ အတၢ်သဂၢၢ်ဃီၤအဝဲသ့ၣ်ဒီးမၤလၤကပီၤ တူၢ်လိာ်ခီၣ်ဆၢအဝဲသ့ၣ်တၢ်ပာ်ဖျါထီၣ်ဝဲဒၣ်မူတၢ်ဃံတၢ်လၤဃုာ်ဒီးတၢ်ဂီၤတၢ်ဖီၣ်တၢ်ပနီၣ်သ့ၣ်တဖၣ်ဝံၤ ဘၣ်ဆၣ်သနာ်က့ မ့ၢ်ဘၣ်ဃးဒီးဃုဂဲၤတၢ်မဲာ်ညါတၢ်အိၣ်သးအဂ့ၢ်အကျိၤလၢ အဝဲဒၣ်ပကတဲလၢပာ်ဖျါတသ့ဘၣ်သ့ၣ်တဖၣ်န့ၣ် တၢ်တစဲးပာ်ဖျါဝဲလၢတၢ်ကစီၣ်ပူၤဘၣ်စ့ၢ်ကီးန့ၣ်လီၤ. ခီပညီလၢဒုးယၤရဲၣ်ကျဲၤ တၢ်ဟူးတၢ်ဂဲၤလၢတၢ်မဲာ်ညါသ့ၣ်တဖၣ်လၢတကြၢးလၢပဘၣ်ပာ်ဖျါဒီး တလိၣ်ပာ်ဖျါစ့ၢ်ကီးဘၣ်မးနီၤ. ဆၢကတီၢ်ခဲအံၤန့ၣ် KNU တၢ်ပၢဟီၣ်ကဝီၤဝးဝးလၢကီၢ်ဆၣ် လၢကီၢ်ရ့ၣ်သ့ၣ်တဖၣ်အပူၤတၢ်လီၢ်အါတီၤစ့ၢ်ကီး KNLA PDF တဖၣ် ကစဲးပာ်ဖှိၣ်အသးဒီး ဟီၣ်ကဝီၤဖိ ပှၤအိၣ်ထူလံၤ KNLA ဒီးဟီၣ်ခိၣ်မဲာ်ဖံးခိၣ် ချၢၣ်လွံၢ်ထူၣ်ကီၢ်ရ့ၣ်အပူၤ သုးမီၤစိရိၤတၢ်လီၢ်သ့ၣ်တဖၣ် တၢ်ကစးထီၣ်ဃုဂဲၤဒုးဖျိးသကိးဝဲအဂ့ၢ်န့ၣ် ပာ်ဖျါခုးဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ကိးမုၢ်နံၤဒဲးလၢ KNU အဝဲ KNLA သုးက့သၢဟီၣ်ကဝီၤပူၤ ချၢၣ်လွံၢ်ထူၣ်ဟီၣ်ကဝီၤပူၤ လၢကိးမုၢ်နံၤဒဲးဃၣ်ဃၣ်န့ၣ် ပတဲသ့ဝဲဒၣ်စ့ၢ်ကီးအဂ့ၢ်န့ၣ် စံးဝဲဒၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ် အဝဲဒၣ်တၢ်ဒုးခဲအံၤဖၢမုၢ်ဒၣ်လဲာ် လၢသုးက့သၢဟီၣ်ကဝီၤပူၤန့ၣ် တၢ်ဒုးကဲထီၣ်ဝဲဒၣ် ကိးမုၢ်နံၤဒဲးဃၣ်ဃၣ်န့ၣ် လၢအဆၢတတဲာ်ဒံးဘၣ်န့ၣ် ပစံးသ့ဝဲဒၣ်န့ၣ်လီၤ. တၢ်မၤလၤကပီၤဘျီဝဲအံၤ တမ့ၢ်ထဲလၢသိၣ်ဒူခဲလၢာ်အဂီၢ် တၢ်လီၢ်ကိးတီၤဒဲးဘၣ်. တၢ်လီၢ်တနီၤနီၤအိၣ်လၢတၢ်ဒုးပျီ တၢ်လီၢ်ဟီၣ်ကဝီၤတနီၤနီၤ ဖဲလၢတၢ်ရဲၣ်တၢ်ကျဲၤဝဲမူးအလီၢ်ဒီး ဘၣ်တၢ်ဟ့ၣ်လၤကပီၤန့ၣ်လီၤ. ခီပညီဒီးပကတဲယၤလဲၣ်လၢ တၢ်လီၢ်တနီၤနီၤဒီး တၢ်ကီၢ်ရ့ၣ်ကီၢ်ဆၣ်လဲၣ်မးနီၤ သုးဖိတနီၤနီၤဒီးလၢ ဟးက့ၤဘၣ်ဒီးပှၤမၤလၤကပီၤ ကမ့ၢ်ဝဲဒၣ်တတီၤဝံၤတတီၤဒီး ပှၤကရဲၣ်ကျဲၤဝဲဒ်န့ၣ်မးနီၤ. အဃိသတးဒီးမ့ၢ်ဝဲဒၣ်ကမျၢၢ်သ့ၣ်တဖၣ်တၢ်ပာ်ဖျါထီၣ်တၢ်ဖီၣ်လိာ်စု ဒီးသုးမုၢ်သံၣ်ဘိတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ လၢၢ်ဒိၣ်ကီၢ်ဆၣ်အပူၤ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်အပူၤန့ၣ် ဖဲလါယူၤ 11 သီ 2024 အနံၤ ကဘၣ်ဝဲဒၣ်ဖဲ 12 နၣ်ရံၣ် 25 မံးနံး အဆၢကတီၢ်အခါန့ၣ် သုးမီၤစိရိၤ ခလရ 264 ခးလီၤဝဲဒၣ် 120 မမ သၢဖျၢၣ်လီၤတဲာ်ဝဲဒၣ်လၢ ကိးဒၣ်လၢ ဟးသဝဲ ကရူၢ် ဟးသဝဲသဝီပူၤ ဘၣ်ဒိဝဲဒၣ်ကမျၢၢ်စီၤလါယူၤ လၢအသးနံၣ်အိၣ်ဝဲ 38 နံၣ်တဂၤစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲအပူၤကွံာ် လါယူၤ 9 သီ 2024 အနံၤ ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ် 51 မံးနံးအဆၢကတီၢ် တုၤဝဲလၢ 7 နၣ်ရံၣ် 25 မံးနံးအဆၢကတီၢ်အခါန့ၣ် သုးမီၤစိရိၤ ခလရ 307 ခလရသုးရ့ၣ် 307 သုးရ့ၣ် ခးဝဲဒၣ်ကျိဖးဒိၣ် 81 millimeter တဖျၢၣ် ဒီး ခလရ 264 ခးဝဲဒၣ် 155 ဒီး 120 မျိာ်ဖးဒိၣ်သ့ၣ်တဖၣ်လွံၢ်ဖျၢၣ် ခဲလၢာ်ခဲဆ့ယဲၢ်ဖျၢၣ်အံၤ လီၤတဲာ်ဝဲဒၣ်လၢကၠီၣ်စိ ကိးဝဲဒၣ်လၢကၠီၣ်စိ ကၠီၣ်စိ ကၠီၣ်စိ ကွ့ကိဒီး ဘီကထးသဝီ မုၢ်ထီၣ်တကပၤန့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲလါယူၤ 8 သီ 2024 နံၣ်အခါန့ၣ် ကဘၣ်ဝဲဒၣ်ဖဲဟါလီၤခီ 6 နၣ်ရံၣ်အဆၢကတီၢ်တုၤလၢမုၢ်နၤယိာ် 11 နၣ်ရံၣ်ဖဲန့ၣ် သုးမီၤစိရိၤ ခလရ 264 ခးဝဲဒၣ် 155 millimeter ဒီး 122 millimeter မီၣ်တၢၣ်ကျိဖးဒိၣ်သ့ၣ်တဖၣ်အံၤ ခဲလၢာ်ခဲဆ့ 32 ဖျၢၣ် လီၤတဲာ်ဝဲဒၣ်လၢ ကိးဒၣ်လၢ ကၠီတၢ် ကိးဒၣ်လၢ စဲးအ့ကၣ် ကၠီတၢ်ဒီးစဲးအ့ကၣ် ယ့ဖၠူကၣ် ဒီးကီၢ်မဲသူၣ် ဒီးယီၢ်သွါကိ တၢ်လီၢ်သ့ၣ်တဖၣ်ဟီၣ်ကဝီၤဖဲန့ၣ်ဝံၤ ဒီးဖဲမုၢ်ဟါလီၤ 6 နၣ်ရံၣ်အဆၢကတီၢ်ဖဲန့ၣ်အခါဒၣ်လဲာ် သုးမီၤစိရိၤ ခမရ လၢအမ့ၢ်ဝဲ 307 307 ခးစ့ၢ်ကီးဝဲဒၣ် 81 မမ တဖျၢၣ်လီၤတဲာ်ဝဲဒၣ်လၢ ကၠီစိ အဟီၣ်ကဝီၤပူၤဖဲန့ၣ်စ့ၢ်ကီးန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢပသ့ၣ်ညါဝဲဒၣ်လၢ သုးက့သၢ တၢ်ပၢဟီၣ်ကဝီၤတကပၤန့ၣ်လီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်ထွဲဘၣ်ဃးဝဲဒၣ်လၢ BGF အသုးခိၣ် ပသ့ၣ်ညါလၢသုးခိၣ်အဝဲတ့ဝ့န့ၣ်လီၤ. အဝဲတ့ထီၣ်ဝဲဒၣ်အနီၢ်ကစၢ်ကၠိတၢ်ဂ့ၢ်တၢ်ကျိၤတနီၤ ဆိကမိၣ်ဒီပုၢ်ဒီဝဲၢ်အါဂၤဒီးကသ့ၣ်ညါထွဲလၢ တၢ်သမံသမိးဝဲဒၣ်တၢ်ဂ့ၢ်တၢ်ကျိၤဝဲအဖီခိၣ်ဝံၤလံမ့ၢ်နီၤ ပှၤ interview ဒီးကဖျါထီၣ်ဝဲတနီၤလံ. အဃိဒီးတၢ်ဂ့ၢ်အီၤဒ်န့ၣ် ဘၣ်တၢ်ကွဲးလီၤက့ၤဝဲဒၣ်ဒ်လဲၣ်န့ၣ် ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဖၣ်အၣ်ကီၢ်ရ့ၣ် လၢအမ့ၢ်ဝဲဒၣ်တနံဆါကီၢ်ဆၣ် လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤ ဖဲတီနီၢ်ကစၢၢ်ဒီခိၣ် ပသ့ၣ်ညါဝဲဒၣ်လၢမဲာ်ပျဲၤဟီၣ်ကဝီၤသ့ၣ်ကတ့ၤသဝီဖဲန့ၣ်န့ၣ် သ့ၣ်ကတ့ၤသဝီဒ်န့ၣ် ပကတဲလၢအဝဲန့ၣ်မ့ၢ်ဝဲဒၣ် အဝဲ BGF သုးခိၣ်တ့ဝ့တဂၤအကစၢ်သဝီစ့ၢ်ကီးလီၤမ့ၢ်နီၤ လၢပဃုသ့ၣ်ညါန့ၣ်မ့ၢ်နီၤ အဝဲမ့ၢ်ဝဲစ့ၢ်ကီးသဝီလီၤ. ဘၣ်မ့ၢ်မ့ၢ်ဘၣ်ဒီး sorry မ့ၢ်နီၤ ဆိကမိၣ်ဒီးကမ့ၢ်လီၤမ့ၢ်နီၤ ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် အဝဲန့ၣ် တၢ်စးထီၣ်ဝဲဒၣ်ကၠိအဆိကတၢၢ်တဖျၢၣ်လၢအမ့ၢ်ဝဲဒၣ် အဝဲစၢ်တီနီၢ်အကၠိ နီၢ်ကစၢ်ကၠိလၢအမ့ၢ်ဝဲဒၣ် အဝဲ တီၤထီကၠိအံၤ ဒ်သိးထံဂုၤကီၢ်ဂၤ ကပာ်ပနီၣ်ဒီးတူၢ်လိာ် ဖျိထီၣ်တီၤထီကၠိဝံၤ ကၠိဖိလၢအဖျိထီၣ်တီၤထီကၠိဝံၤ ကစဲးမၤလိက့ၤတၢ် ကစဲးမၤလိ ကစဲးမၤလိက့ၤ အဝဲ college မ့ၢ်နီၤ ခီပညီ ဖၠၣ်စိမိၤကၠိနီၤ ဖၠၣ်စိမိၤ ကညီကိးဝဲဒၣ်တၢ်လၢ college ဒီး university တဒၣ်မ့ၢ်နီၤ ကညီကိးလၢဖၠၣ်စိမိၤကၠိမ့ၢ်နီၤ တီၤဒိတီၤထီကၠိတဲဘၣ် လၢကၠိပတီၢ်ထီတဲဘၣ် လၢထံဂုၤကီၢ်ဂၤ ကန့ၢ်ဝဲအဂီၢ်န့ၣ် တၢ်ခွဲးတၢ်ယာ်ကန့ၢ်ဘၣ်အဂီၢ်န့ၣ် ကတုၤထီၣ်ထီၣ်ဘးဝဲကန့ၢ် အဝဲပအိၣ်ဒီးတၢ်တိာ်ပာ်လၢအဂ့ၤကတၢၢ်န့ၣ် ဘၣ်ဃးဒီး ပှၤဘၣ်မူဘၣ်ဒါတဖၣ် ကၠိပှၤဘၣ်မူဘၣ်ဒါတဖၣ်စံးဝဲလီၤ. တၢ်ဂ့ၢ်အံၤဘၣ်ဃးဒီး ပနီၢ်ကစၢ်တီၤထီကၠိအံၤ တၢ်ကရၢကရိဖဲ တဘၣ်ဃးဒီးတၢ်ကရၢကရိနီတဖုဘၣ်. တဘၣ်ဃးစ့ၢ်ကီးဒီးသုးမီၤစိရိၤ ဒီးကီၢ်ပယီၤပဒိၣ်သ့ၣ်တဖၣ်အစုဒုၣ်စုတီၤအဖီလာ်ကၠိတမ့ၢ်ဘၣ်. မ့ၢ်ဝဲဒၣ်ကညီကၠိလီၤ. မ့ၢ်ဝဲဒၣ် အဝဲကညီအကၠိန့ၣ်လီၤ. အဝဲစုဒုၣ်စုတီၤအဖီလာ်တမ့ၢ် မ့ၢ်ဒၣ်ကညီကၠိန့ၣ်လီၤ. ကမ့ၢ်ဝဲဒၣ်နီၢ်ကစၢ် နီၢ်ကစၢ် အဝဲ နီၢ်ကစၢ်တီၤထီကၠိဒီး စးထီၣ်ဖဲ 2024 ဒီး 2025 အဂီၢ် တၢ်ကစဲးမၤလိတၢ်အဂီၢ်န့ၣ် ဖဲလါယူၤအသီ 10 2024 အနံၤန့ၣ် တၢ်စးထီၣ်ဝဲကၠိအံၤ အဝဲကၠိအံၤ ဒီးတၢ်အိးထီၣ်ဝဲဒၣ်ကၠိအမူး ဒီးကၠိအံၤစးထီၣ်ထီၣ်ဝဲဒၣ်လံန့ၣ်လီၤ. စးထီၣ် sorry စးတီနီၢ်ကၠိအံၤမ့ၢ်နီၤ စးတီနီၢ်တီၤထီကၠိအံၤ ပှၤလၢအထီၣ်ကၠိအဂီၢ် တၢ်ကီတၢ်ခဲအိၣ်သ့ၣ်တဖၣ်လၢလီၢ်ယံၤကၠိဖိလၢတၢ်ကီတၢ်ခဲအိၣ်သ့ၣ်တဖၣ်အဂီၢ် မ့ၢ်ဝဲတၢ်တိာ်ကျဲၤတခါလၢ တၢ်ရဲၣ်တၢ်ကျဲၤ တၢ်ရဲၣ်တၢ်ကျဲၤလီၤပာ်န့ၢ်ဝဲ အဝဲသ့ၣ်အဂီၢ်န့ၣ်လီၤ. တၢ်တိာ်ပာ်ကျဲတခီန့ၣ် ပှၤကၠိဖိမုၣ်ခွါလၢအမၤလိ မ့ၢ်ဖျိထီၣ်ဝဲဒၣ်တီၤထီကၠိအံၤဝံၤ ဒ်တၢ်ကပာ်ပနီၣ်တ့ၢ်ဝဲ ထံဂုၤကီၢ်ဂၤတၢ်ပာ်ပနီၣ် ကီၢ်အမဲရကၤတီၤထီကၠိ GED ပတီၢ် ဒီးလၢကစဲးမၤလိဝဲဖၠၣ်စိမိၤကၠိ ကတုၤထီၣ်ထီၣ်ဘးအဂီၢ် ပတိာ်ပာ်ဒီးပအိၣ်ဝဲဒၣ်ဒီး ပအိၣ်ဝဲဒၣ်ဒီး ပတၢ်တိာ်ကျဲၤ စးတီနီၢ်သရၣ်မုၣ် ပှၤဘၣ်မူဘၣ်ဒါလၢအမ့ၢ်သရၣ်မုၣ်နီၢ် အဝဲ နီၢ်ဖီရ့ၣ်မ့ၢ်နီၤ, နီၢ်ဖီရ့ၣ်န့ၣ် သုကသ့ၣ်ညါလီၤ အဝဲကဲဒၣ်ဖုမူတူဖိမုၣ်န့ၣ်မ့ၢ်နီၤ, အဝဲဘၣ်ယၤကၠိဝဲန့ၣ် တၢ်ဘျးစဲမ့မ့ၢ်လၢ ဖုမူတူဖိမုၣ်မ့ၢ်ဘျးစဲဒီး ဘျးစဲဃုာ်သးဒီးစၢ်သူလ့ၤအကၠိလီၤမ့ၢ်နီၤ, ယကွၢ်တၢ်အိၣ်သးမ့ၢ်နီၤ, ဒ်လဲၣ်န့ၣ် အဝဲဖုမူတူအဖိမုၣ်မ့ၢ်နီၤ, အဝဲ KNU ကရၢခိၣ်လီၢ်လံၤ အဝဲ ဖုမူတူစ့ဖိအဖိမုၣ် အဝဲစံးဝဲဒၣ်န့ၣ်လီၤမ့ၢ်နီၤ, ဒီးအဝဲစံးဝဲဒၣ် ကၠိတဖၣ် ကၠိအံၤ sorry ကၠိဖိတဖၣ်မၤလိန့ၢ်တၢ်ဖဲ ကၠိဝဲအံၤမ့ၢ်ဖျိထီၣ်ဝဲ တီၤထီကၠိန့ၣ် ပတိာ်ပာ်လၢ ကစဲးမၤလိတၢ်လၢဖၠၣ်စိမိၤကၠိကန့ၢ်ဝဲအဂီၢ် အဝဲသ့ၣ်ကမၤန့ၢ်တ့ၢ်ဝဲ degree တဖၣ်လၢအပတီၢ်ဂ့ၤဂ့ၤ ဒီးပတီၢ်ထီၣ်ဘးကန့ၢ်ဝဲအဂီၢ်စ့ၢ်ကီးန့ၣ်လီၤ. စးတီနီၢ်ကၠိအံၤ တမ့ၢ်ထဲလၢ GED အပတီၢ်တခါဘၣ်, တဲဝဲဒၣ် ဖဲကၠိဖိတဖၣ် အတၢ်သးစဲဘၣ်ဃးဝဲဒၣ်ဒီး တၢ်ကလုၢ်အီၣ်သးသမူ ခီပညီ တၢ်ကလုၢ်အီၣ်သးသမူ အတၢ်တိာ်ကျဲၤ တၢ်ဖံးတၢ်မၤ လၢတၢ်သိၣ်လိပတီၢ်စ့ၢ်ကီးအိၣ်ဝဲဒၣ်လီၤ. ခီပညီဒီး အဝဲ ပမ့ၢ်တဲလၢကီၢ်အမဲရကၤန့ၣ် အကကဲဝဲပတီၢ်ဒ်သိးလၢ ကျိၤကျဲသနူမ့ၢ်နီၤ, ကဒီးလၢနကလုၢ်အီၣ်သးသမူမ့ၢ်ဂ့ၤ နကထီၣ်ဝဲဒၣ် degree မတၤ နကဟံးန့ၢ်ဝဲဒၣ် အဝဲဒၣ် trade မတၤလဲၣ် နဟံးန့ၢ်ဝဲဒၣ် အဝဲဒၣ် အဝဲန degree တခါခါလၢနကဖျိထီၣ်ကၠိအဂီၢ်မ့ၢ်ဂ့ၤန့ၣ် တၢ်ခွဲးတၢ်ယာ်အိၣ်ဝဲမ့ၢ်နီၤ. မ့ၢ်တဲဖုၣ်တၢၢ်န့ၣ် ဒ်သိးလၢ state တဘ့ၣ်တဘ့ၣ်န့ၣ် အိၣ်ဝဲဒၣ်ဒီး Job Corps ကိးဝဲဒၣ်မ့ၢ်နီၤ လၢကီၢ်အမဲရကၤ, တၢ်လၢ Job Corps န့ၣ် ခီပညီဒ်သိးလၢပှၤကၠိဖိတနီၤနီၤလၢ အ credit တပှဲၤဘၣ်လၢကၠိဖိမ့ၢ်ဂ့ၤဒီး လဲၤစဲးမၤလိဒီးဖဲန့ၣ် တၢ်စးန့ၢ်က့ၤ အဝဲသ့ၣ်ဂံၢ်ခီၣ်ထံးလၢကသူၣ်ထီၣ်သးသမူ တၢ်လုၢ်အီၣ်လုၢ်အီသးသမူ လၢဘၣ်ဘျိးဘၣ်ဒါလၢထံကီၢ်ပဒိၣ်တၢ်ဖံးတၢ်မၤသ့ၣ်တဖၣ်ဒ်န့ၣ်အသိးမ့ၢ်နီၤ. အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်သိးအဝဲသ့ၣ် အဝဲ ဒ်သိးဒီး ဒ်သိးဝဲဒၣ်ဒီး တဲဝဲဒၣ် စၢ်သူလ့ၤအကၠိစ့ၢ်ကီးန့ၣ်လီၤ. နမ့ၢ်ဖျိထီၣ်တီၤထီကၠိဝံၤဒီး နကန့ၢ်ဘၣ်ဝဲဒၣ်တီၤထီကၠိအလံာ်အုၣ်သး လံာ်ဖျိ လံာ်ဖျိ အဝဲခီပညီန့ၣ် ဖျိထီၣ်ကၠိလံာ်အုၣ်သးဝံၤလီၤ. ဝံၤန့ၣ် နမ့ၢ်နုာ်လီၤဒိးစဲးကဒါဝဲဒၣ် GED ဒီး အဝဲ GED ပတီၢ်ဒီး နကဒိးန့ၢ်ဘၣ်ဝဲဒၣ် GED လံာ်အုၣ်သးန့ၣ်လီၤ. အဂ့ၢ်စံးဝဲလီၤ. ခီပညီအမဲရကၤကၠိန့ၣ် အါတက့ၢ်ပှၤလၢဖျိထီၣ်န့ၣ် အိၣ်ဝဲဒၣ် တီၤထီကၠိန့ၣ် အိၣ်ပတီၢ်အိၣ်မ့ၢ်နီၤ, အိၣ်ဝဲဒၣ် intended diploma ဒီး GED diploma ဒ်န့ၣ်အိၣ်မ့ၢ်နီၤ. သနာ်က့န့ၣ် တၢ်အဝဲန့ၣ်လၢကူၣ်သ့ပီညါသနၢၣ်တပၤ ပမ့ၢ်တဲမ့ၢ်နီၤ. မ့မ့ၢ်ပှၤကၠိဖိတဖၣ်လၢ အဖျိထီၣ်တီၤထီကၠိဝံၤ ကစဲးမၤလိတၢ်လၢဖဲစိမိၤအဂီၢ် ခီပညီတနီၤနီၤထီၣ်ကၠိတမုာ်လၢၤဘၣ်, ဒီးမၤလိတၢ်ဒီးအဝဲပတီၢ်တထီၣ်ဘးဘၣ် ခီပညီဒ်သိးလၢ နဖျိနာ်က့န့ၣ် နကစဲးတၢ်လၢ college တဲနကထီၣ်သန့ၣ် အဝဲကဘၣ်မ့ၢ်ပှၤလၢ အဖျဲးဒ်န့ၣ်အိၣ်စ့ၢ်ကီးမ့ၢ်နီၤ, တထီၣ်ဘးသ့ၣ်တဖၣ်အဂီၢ်သနာ်က့ လၢအဝဲသ့ၣ်အဂီၢ်တၢ်သိၣ်လိလၢအဂၤသ့ၣ်တဖၣ်န့ၣ်အိၣ်ဝဲဒၣ် တၢ်ရဲၣ်ကျဲၤဒ်သိးဆူၣ်ချ့ဝဲၤကျိၤမ့ၢ်ဂ့ၤ, ဒီးခီပညီ ဆူၣ်ချ့ဝဲၤကျိၤမ့ၢ်ဂ့ၤ တၢ်ဃု တၢ်လုၢ်အီၣ်နီၢ်ခိသးသမူ ဒီးတၢ်သိၣ်လိသ့ၣ်တဖၣ်မ့ၢ်ဂ့ၤ ကူၣ်သ့စဲးလၤဝဲၤကျိၤကျိၤကျဲသ့ၣ်တဖၣ်မ့ၢ်ဂ့ၤ အဝဲသ့ၣ်စဲးမၤလိဝဲကန့ၢ်အဂီၢ်န့ၣ် ကၠိသရၣ်မုၣ် နီၢ်ဖီရ့ၣ်စံးဝဲလီၤ. ဘၣ်ဃးဝဲဒၣ်ဒီး တၢ်ဂ့ၢ်တၢ်ကျိၤဝဲအံၤ ကမ့ၢ်ဝဲဒၣ်ဒ်သိး ပှၤဘၣ်မူဘၣ်ဒါသ့ၣ်တဖၣ်ပာ်လီၤရဲၣ်ကျဲၤဝဲဒၣ် အိၣ်ဝဲဒၣ်အသိးန့ၣ်လီၤ. စးထီၣ်နီၢ်ကၠိအံၤ မ့ၢ် စးထီၣ်နီၢ်ကၠိအံၤ ဘၣ်တၢ်စးထီၣ်ဝဲဒၣ်လၢတီၤဖုၣ်ကၠိ ဒီးထီၣ်ဝဲဒၣ်တီၤခၢၣ်သး ဒီးခီပညီလၢကတီၤစိကၠိမ့ၢ်နီၤ, အဲၣ်ဒိးတဲခီပညီတီၤဖုၣ်ကၠိ ဒီးတီၤဖုၣ်ကၠိ ကတီၤစိကၠိတပၣ်ဘၣ် ပၣ်တီၤဖုၣ်ကၠိ ကတီၤစိကၠိမိၢ်ကၠိမ့ၢ် တီၤဖုၣ်ကၠိဝဲဒၣ်စးလၢအဝဲ KG KG ဒီးတုၤဝဲဒၣ်လၢ 12 တီၤဒ်န့ၣ်မ့ၢ်နီၤ. ဒီးနမ့ၢ်ထီၣ်ဝဲဒၣ်ဖဲတီၤခၢၣ်သးပတီၢ် ယဲၢ်တီၤဖဲခွံတီၤပတီၢ်န့ၣ် မ့ၢ်ဘၣ်ဃးဝဲဒၣ်လံာ်ပယီၤမ့ၢ်ဂ့ၤ, ဟီၣ်ခိၣ် အဝဲလံာ်ဟီၣ်ခိၣ်ဂီၤမ့ၢ်ဂ့ၤ, ခီပညီ geography မ့ၢ်နီၤ, အဝဲလံာ်ပယီၤမ့ၢ်ဂ့ၤ ဒီးကီၤလၤဝါအလံာ်သ့ၣ်တဖၣ်န့ၣ် တၢ်ကသိၣ်လိဝဲဒၣ်ဒ်ကီၢ်ပယီၤတၢ်သိၣ်လိအသိးမ့ၢ်နီၤ. ပမ့ၢ်က့ၤဝဲလၢ education ဒီးအဝဲ the speed က့မ့ၢ်ဂ့ၤန့ၣ် ကီၢ်ပယီၤပာ်န့ၣ်သိၣ်လိဖးဂ့ၤညါမ့ၢ်နီၤ, ကလဲၤဝဲဒၣ်ဒ်န့ၣ် မ့မ့ၢ်လၢ subject သ့ၣ်တဖၣ်န့ၣ်မ့ၢ်နီၤ, ခီပညီဒ်သိးလၢလံာ်ပယီၤမ့ၢ်ဂ့ၤ, တၢ်ကသိၣ်လိဝဲဒၣ် geography မ့ၢ်ဂ့ၤ, ကီၤလၤဝါသ့ၣ်တဖၣ်အီၤဒ်န့ၣ် တၢ်ကသိၣ်လိဝဲဒ်သိး ကီၢ်ပယီၤအသိး ပှၤသိၣ်လိဝဲကၠိသ့ၣ်တဖၣ်န့ၣ်အသိး, ဒီးမ့မ့ၢ်ဝဲမ့ၢ်ဘၣ်ဃးဝဲဒၣ်လၢကညီလံာ် တၢ်ဒွး science တၢ်လၢ science န့ၣ် အါတက့ၢ်လၢကၠိအိၣ်ဝဲဒၣ် physical science, science သ့ၣ်တဖၣ်ဒီး အဝဲဒၣ်တၢ်စံၣ်စိၤတဲစိၤ, ဟီၣ်ခိၣ်တၢ်စံၣ်စိၤတဲစိၤ, ကညီတၢ်စံၣ်စိၤတဲစိၤ, လုၢ်လၢ်ထူသနူတကပၤအီၤဒ်န့ၣ် တၢ်ကမၤလိဝဲဒၣ်ဒ်သိး KECD လၢကညီကီၢ်သူလ့ၤစဲးလၤ အဝဲကူၣ်သ့စဲးလၤဝဲၤကျိၤ အဝဲအတၢ်ပာ်ပနီၣ်ဝဲတပၤအသိးန့ၣ်လီၤ. ကမၤလိဝဲဒ်န့ၣ်, ဒီးမ့မ့ၢ်လၢနမၤလိဝဲဒၣ် grade 10 အဝဲ 11 to 12 မ့ၢ်နီၤ, ခီပညီ 11 တီၤဒီး 12 တီၤဒ်န့ၣ် တၢ်ကဘၣ်စဲးမၤလိဝဲဒ် အဝဲကီၢ်အမဲရကၤ ပာ်ပနီၣ်ဝဲဒၣ်တီၤထီကၠိလၢအမ့ၢ်ဝဲဒၣ် GED လၢပသ့ၣ်ညါ General Education Diploma ဒ်န့ၣ်အသိးကန့ၢ်ဝဲဒၣ်အဂီၢ်န့ၣ် အဝဲဟီဒ်န့ၣ် အဝဲန့ၣ် အပတီၢ်အသိးအီၤဒ်န့ၣ် နကဘၣ်တၢ်ကသိၣ်လိနၤ ဒီးတၢ်ကမၤလိဝဲကၠိဖိသ့ၣ်တဖၣ်ဒ်သိး ကထိၣ်သတြီၤဝဲဒၣ်ခီဆူညါဒီး နမ့ၢ်အိၣ်ဒီးဂံၢ်ခီၣ်ထံးတီၤထီကၠိအလံာ်အုၣ်သးလၢ GED ဒီးနကခီဃီၤဝဲဒၣ် college ခီကျီသ့ၣ်တဖၣ်လၢထံဂုၤကီၢ်ဂၤကန့ၢ်အဂီၢ်ဒ်န့ၣ်မ့ၢ်နီၤ. လၢကၠိတကပၤန့ၣ် ဘၣ်ဃးဝဲဒၣ်ဒီး တၢ်လိၣ်ခိၣ်လိာ်ကွဲမ့ၢ်ဂ့ၤ, သံချံစဲးလၤ ခီပညီဒီး အဝဲဒၣ် music နကလိာ်ကွဲမ့ၢ်ဂ့ၤ, ဒီးတၢ် sport မ့ၢ်ဂ့ၤ, ဒီး computer တၢ်သ့တၢ်ဘၣ်သ့ၣ်တဖၣ်မ့ၢ်ဂ့ၤန့ၣ် တၢ်ကအိးထီၣ်ဃုာ်ဝဲဒၣ်စ့ၢ်ကီးခဲလၢာ်ခဲဆ့အိၣ်ဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ပှၤကၠိဖိဟဲထီၣ်မၤလိတၢ်လၢကၠိဖိမုၣ်ခွါခဲလၢာ်န့ၣ် အနီၣ်ဂံၢ်အိၣ်ဝဲဒၣ်ဖဲ အဝဲဒၣ်စးထီၣ်နီၣ်ကၠိန့ၣ် အိၣ်ဝဲဒၣ် 288 ဂၤလံန့ၣ်လီၤ. ကၠိသရၣ်သရၣ်မုၣ်ခဲလၢာ်အိၣ်ဝဲဒၣ် 29 ဂၤ, ဒီးကၠိဖိလၢတၢ်လီၢ်အဂၤသ့ၣ်တဖၣ် လၢကဟဲမၤလိတၢ်အဂီၢ် တၢ်ကီတၢ်ခဲသ့ၣ်တဖၣ် အဝဲမ့ၢ်အိၣ်ဝဲဒၣ်န့ၣ် လၢအဝဲသ့ၣ်တၢ်လဲၤတၢ်က့ၤအဖီခိၣ် တၢ်တလၢတပှဲၤသ့ၣ်တဖၣ်အဂီၢ်အဖီခိၣ်န့ၣ် ဖဲကၠိကရၢၢ်ကပိာ်ကပၤန့ၣ် အိၣ်ဝဲဒၣ်စ့ၢ်ကီးဒီးတၢ်အိးထီၣ်န့ၢ်ဝဲ border တၢ်ကတဲာ်ကတီၤန့ၢ်ဝဲဒၣ် လၢကၠိဖိအဂီၢ်သ့ၣ်တဖၣ်န့ၣ်လီၤ. ဒီးစးထီၣ်နီၣ်နီၢ်ကစၢ်ကၠိအံၤ မ့ၢ်ဝဲဒၣ် BGF ဟီၣ်ကဝီၤခံ ဒုးယၤခိၣ်စီၤတ့ဝ့ ဒီးဟံၣ်ဖိဃီဖိတ့ထီၣ်န့ၢ်ဝဲဒၣ် ပှၤကၠိဖိတဖၣ်အဂီၢ်န့ၣ် မ့ၢ်တၢ်အဆိကတၢၢ်တဘျီလၢ အဝဲကၠိပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်ဝဲန့ၣ်ဟီဒုဒီး အဝဲ ပကကွၢ်ဒၣ်တၢ်အိၣ်သးတခါအံၤမ့ၢ်နီၤ, ပမ့ၢ်က့ၤကွၢ်ဒၣ်လၢတၢ်ဟူးတၢ်ဂဲၤဒ်အီၤဒုန့ၣ် အဝဲသ့ၣ်အီၤဒီးမ့ၢ်ဝဲဒ်ခိၣ်နၢ်တဂၤအသိး အတၢ်ရဲၣ်တၢ်ကျဲၤအီၤဒုန့ၣ် ပမ့ၢ်ကွၢ်လၢ တၢ်ကူၣ်ဘၣ်ကူၣ်သ့သနၢၣ်နီၤ, တၢ်ဘၣ်ကူၣ်ဘၣ်ကူၣ်သ့ဆူၣ်ချ့ဝဲၤကျိၤမ့ၢ်ဂ့ၤ, လၢကူၣ်သ့ပီညါဝဲၤကျိၤမ့ၢ်ဂ့ၤန့ၣ်, လၢပကညီကျါန့ၣ် အဝဲပၢပြးသနူသ့ၣ်တဖၣ်လီၤစးဝဲဒိၣ်မး သနာ်က့ဒီးဂ့ၤလီၤ တကမၣ်ဘၣ်မးနီၤ. တၢ်လၢအဝဲပကတဲလၢတၢ်ဒုးအိၣ်ထီၣ်ဝဲဒၣ် ဂံၢ်ခီၣ်ထံးတၢ်မၤလိကၠိသ့ၣ်တဖၣ်မ့ၢ်အိၣ်ထီၣ်ဒ်အံၤဒီး ဒ်တၢ်တိာ်ပာ်အသိးမ့ၢ်လၢမ့ၢ်ပှဲၤန့ၣ် ဂ့ၤဝဲစ့ၢ်ကီးလၢပကညီဖိအဂီၢ်လီၤ. ဒီးယထံၣ်ဝဲဒၣ်ကၠိတၢ်အိးထီၣ်မှဲၤန့ၣ် အဝဲကဲဝဲတခါ လၢဃံလၤဝဲဒၣ်တခါလၢ အဝဲဒၣ်ကၠိနီတယၢ်န့ၣ် အိၣ်ဝဲဒၣ်ဒီး ကညီနီတယၢ်ဘၣ်တၢ်ပာ်ယူၤဒီးပာ်ကဲအီၤဖဲန့ၣ်မးနီၤ. အဝဲတဘၣ်ဃးဝဲလၢပယီၤပၢဝဲဘၣ်, တဘၣ်ဃးဝဲဒၣ်လၢတၢ်ကရၢကရိနီတဖုဘၣ်. ခီပညီန့ၣ်မ့ၢ်ဝဲဒၣ် တၢ်သိၣ်လိသနၢၣ်အီၤဒ်န့ၣ် ခီပညီဒ်သိးလံာ်ကလီၤဝါလံာ်ပယီၤ အဝဲဒၣ်တဖၣ်န့ၣ်န့ၣ် ကဟံးဝဲဒၣ်ဒ်သိးကီၢ်ပယီၤစနံး ကသိၣ်လိဝဲစနံးဒ်န့ၣ်, ဒီးမ့မ့ၢ်လၢတၢ် အဝဲစံၣ်စိၤတဲစိၤမ့ၢ်ဂ့ၤ ဘၣ်ဃးလၢ အဝဲဒၣ်တၢ်ဂုၤအဂၤဒ်သိး sign သ့ၣ်တဖၣ်ဒီးကဟဲဝဲဒ်သိးလၢပကညီပထီၣ်ကၠိလၢဒဲကဝီၤ stand ခံဒ်န့ၣ်မးနီၤ. သနာ်က့ကူၣ်သ့ပီညါန့ၣ် နမ့ၢ်မၤလိန့ၢ်တခါအံၤတခါဂ့ၤန့ၣ် အပတီၢ်ထီဂ့ၤ ပတီၢ်ဖုၣ်ဂ့ၤ ကၠိကဒိၣ်ဂ့ၤ ကၠိထီဂ့ၤန့ၣ် ဒိးသန့ၤအသးလၢပှၤတဂၤဒိးသူလိာ်က့ၤသးအဖီခိၣ်လီၤမးနီၤ. အဝဲန့ၣ်သ့စ့ၢ်ကီးလီၤ. ထီၣ်ကၠိတနီၤထီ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 လီၤ. တၢ်လၢကၠိ နထီၣ်နုကၠိဃီကၠိနထီၣ်တကတၢၢ်ဘၣ်နီၤ. ထီၣ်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 လဲၤတကျးဒၣ်အိၣ်ဒီးဒိၣ်မးနီၤ. သနာ်က့န့ၣ် အဝဲ တၢ်ကူၣ်ဘၣ်ကူၣ်သ့ဒီး အဒိၣ်အံၤအဆံးအံၤဒီး ဆၢကတီၢ်ခဲအံၤဒ်န့ၣ် ပတီၢ်ဖုၣ်ကတၢၢ်ဒီး ပမ့ၢ်တဲတၢ်ကတိၤလၢနမ့ၢ်ဖျိဘၣ်ဖဲတီၤ 10 ဒုးမၤသးဂ့ၤတကဲးမးနီၤ. ခါလၢနကသူးသန့ၤသးဒီးပှၤကညီ အဝဲပှၤ အဝဲကသုးသးလၢခံလၢကဟဲထီၣ်ကဟဲထီၣ်ကသ့အဂီၢ်န့ၣ် တအိၣ်မနီတကဲးဘၣ်ဒီးတသ့ဘၣ်. ထီတလၢဒီးတဂ့ၤစ့ၢ်ကီးဘၣ်မးနီၤ. ထီၣ်ကၠိမ့ၢ်အါတလၢဒီးလၢတၢ်ဆၢကတီၢ်စ့ၢ်ကီးလီၤမးနီၤ. ပှၤကညီတဂၤန့ၣ် ပဟ့ၣ်တၢ်ဒိဒီပုၢ်ဒီဝဲၢ်နီၤ လၢတၢ်အိၣ်ဆူၣ်အိၣ်ချ့ဂ့ၤန့ၣ် ဒီးအဝဲ 80 ပကပာ်န့ၢ်အီၤဖဲ 80 န့ၣ်လီၤ. 80 နီၤ တနံၣ်ဒီးတုၤလၢ 80 ဘၢၣ်စၢၤန့ၣ် နကထီၣ်ဝဲဒၣ်ကၠိန့ၣ် ဖဲနဖျိထီၣ်ဝဲ တီၤထီၣ်ကၠိပတီၢ်န့ၣ် နသးနံၣ်န့ၣ် အစှၤကတၢၢ်န့ၣ် ကဘၣ်မ့ၢ်ဝဲ 15 နံၣ်ဖဲပတဲဒိ 15 နံၣ်ဒီး 16 နံၣ်န့ၣ် ဘၣ်တဘၣ်နကဖျိတီၤထီၣ်ကၠိနီၤ နတၢ်ဆၢကတီၢ်လၢာ်လံဖဲန့ၣ် 16 နံၣ် ဒီး 17 နံၣ် 18 နံၣ်နီၤ နကထီၣ်ဒီး college မတၤကတုၤဝဲလၢနံၣ် 20, 25 နံၣ် ဘၣ်န့ၣ်ဘၣ်တဘၣ်န့ၣ် အဝဲတၢ်ဘၢၣ်စၢၤဖဲန့ၣ် ပတဲလၢအဖုၣ်လီၤမးနီၤ ပှၤလၢဖဲ 25 နံၣ်န့ၣ် ဘၣ်တဘၣ်ဒီး နကမၤန့ၢ်ဝဲ college degree ဒီးဖဲန့ၣ်ဝံၤန့ၣ် နကဘၣ်စဲးဃုမၤ အဝဲစဲးကဒီးဝဲဒၣ် ပကတဲယၤလဲၣ် အဝဲနမ့ၢ်စဲးထီၣ်တစဲးထီၣ် နမ့ၢ်တစဲးထီၣ် နကဘၣ်အိးထီၣ်က့ၤဝဲဒၣ် နီၢ်ခိဖံးမၤတၢ်ဖံးတၢ်မၤသ့ၣ်တဖၣ် နကဘၣ်စးထီၣ်ဃုာ်ဂဲၤမ့ၢ်ဧါ. နကစးထီၣ်ဃုာ်ဂဲၤဖဲန့ၣ်န့ၣ် အဝဲဘၣ်တဘၣ်န့ၣ် တထံၣ်ဒုးနမၤလိတၢ်လၢ ခီပညီ တၢ်လၢနမၤလိကၠိန့ၣ် college သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဂၤခိၣ်နူာ် တၢ်ဟ့ၣ်လီၤက့ၤဝဲဒီးနမၤလိထွဲက့ၤ အတဲသ့ၣ်တဖၣ်န့ၣ် ပှၤလၢခိၣ်နူာ်မ့ၢ်တစံၣ်ဘၣ်သ့ၣ်တဖၣ်ဒီး နကစဲးပိာ်ထွဲဒၣ်ပှၤတၢ်မၤလဲၤလိၤအီၤဒ်န့ၣ် အဝဲန့ၣ်အီၤဒ်ဒီး အဝဲပကတဲ နကသူၣ်ထီၣ်ဝဲနနီၢ်ကစၢ်ဒၣ်ဝဲ အကူဘၣ် စံးဘှါယ့နီၤ နီၢ်ကစၢ်ဒၣ်ဝဲတခါခါအီၤဒ်န့ၣ် ကူဘၣ် နီၢ်ကစၢ်တၢ်ပၢတၢ် နီၢ်ကစၢ်တၢ်ဟူးတၢ်ဂဲၤတခါခါအီၤဒ်န့ၣ် တသ့ဝဲန့ၣ် တၢ်ဆၢကတီၢ်ဖဲနကဃုကျိၣ်ဃုစ့သ့ၣ်တဖၣ်န့ၣ် အကယံၤဒီးဝဲဖဲန့ၣ် အနံၣ် 40 ညါမ့ၢ်ဧါ အဝဲ 30, 40, 50 တဒိၣ်ကစီဟံၣ်စီဃီဒီးဖဲန့ၣ် အဃိန့ၣ် ကျိၣ်စ့တနံၣ်တနံၣ်တဖၣ်န့ၣ် လၢနတၢ်ထီၣ်ကၠိသ့ၣ်တဖၣ်န့ၣ် ကလၢာ်ဝဲအိၣ်ဆၢကတီၢ်အိၣ်စ့ၢ်ကီးလီၤ. ဒီးဖဲန့ၣ် ပှၤကညီတဂၤန့ၣ် ကတုၤဖဲ 50, 50 ဘျဲၣ် 50, 50 ဘျဲၣ်တုၤဖဲ 60 တဲဒိဖဲန့ၣ် ဒီးအဝဲန့ၣ် ဖဲန့ၣ်ဝံၤလီၤဒ်န့ၣ် ကလီၤကၢ်လီၤ. အဝဲတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤဒီးဂ့ၤ မ့ၢ်တဂ့ၤဘၣ်နာ်က့ဒီး ကလီၤကၢ်လီၤ ကတုၤလၢ 80 လီၤဒ်န့ၣ် သးသမူမ့ၢ်ဟးထီၣ်ဟးထီၣ်တနီၤ ကအိၣ်တီၢ်ကအိၣ်တီၢ်တနီၤလၢစးလီၤဒ်န့ၣ်မ့ၢ်နီၤ. အဃိတၢ်န့ၣ် အဝဲ ယအဲၣ်ဒိးဟ့ၣ်သဆၣ်ထီၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် ဒိးသန့ၤအသးလၢပနီၢ်ကစၢ် ပမၤလိန့ၢ်တၢ်ဒီး ပဘၣ်ပာ်ဖှိၣ်ဃုာ်ဒီးပခိၣ်နူာ်လၢတၢ်ဟ့ၣ်သါန့ၢ်ပှၤ, တၢ်ဟ့ၣ်သါန့ၢ်ပှၤဒီး ပတတဲနီတမံၤဘၣ်နီၤ. ခီပညီလၢ ပှၤလၢအနာ်လၢယွၤဒီး ပှၤလၢနာ်ကစၢ်ယွၤဒီး အဝဲလၢယွၤဒုးအိၣ်ဖျဲၣ်ပှၤဒီး ပာ်ပှၤလၢပနီၢ်ကစၢ်ပာ်လီၤပူၤဒ်တနီၤ, ဒီးပှၤလၢ နာ်ဒၣ်ဝဲ တၢ်စူၢ်တၢ်နာ်ကစၢ်တစူၢ်လၢ်လၢ်မ့ၢ်နီၤ. ဒ်န့ၣ် အဝဲပၣ်ဃုာ်ဝဲလၢ အဝဲတၢ်မိၢ်ပၢ်သးသၣ်ဒၢလီၤပူၤတဖၣ်န့ၣ်မ့ၢ်နီၤ. အဝဲတၢ်ကူၣ်ဘၣ်ကူၣ်သ့တခါဒီး နမၤလိန့ၢ်တၢ်သ့ၣ်တဖၣ်, မၤလိန့ၢ်တၢ်ထဲန့ၣ် ဒီးပဟံးန့ၢ်ထဲန့ၣ်ဒီး ပကက့ၤမၤက့ၤထဲန့ၣ် အတလီၤဆီဒီးနကဲဝဲပျဲၢ်တစိၤသးယံဘၣ်မ့ၢ်နီၤ. အဃိသတးဒီး တၢ်လၢတၢ်ကူၣ်ဘၣ်ကူၣ်သ့န့ၣ် ပကဘၣ်ဒုးကဖီထီၣ်ပခိၣ်နူာ်ယံၤ, ပကဘၣ်ပီစဲးအီၤမ့ၢ်သ့မ့ၢ်နီၤ. အဃိန့ၣ် အဝဲပမ့ၢ်ဃုလဲၤလိာ် ထီၣ်လဲၤလိာ် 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 နထီၣ်နဟ့ ထီၣ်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 လီၤဒ်န့ၣ် နသူအီၤမ့ၢ်တသ့ဘၣ်န့ၣ် အလၢာ်တၢ်ဆၢကတီၢ်ယံၤ လၢာ်စ့ၢ်ကီးတၢ်လၢာ်ဘူၣ်လၢာ်စ့ယံၤမ့ၢ်နီၤ. အဃိသတးဒ်လဲၣ်ဒ်လဲၣ်လၢအဝဲတၢ်အိးထီၣ်ဝဲဒၣ် GED အကၠိတခါအံၤလၢ အပတီၢ်ကမၤဝဲတုၤလၢ GED လၢအဝဲတခါအီၤဒ်န့ၣ် ပတပာ်ဒံးပာ်ကမၣ်ဒုးနီတမံၤဘၣ်, ပထံၣ်လၢအဂ့ၤလီၤ. သနာ်က့ဒီး အဝဲဒ်လဲၣ်ဒ်လဲၣ်အီၤဒ်န့ၣ် အဝဲပကတဲလၢ BGF သုးခိၣ်တ့ဝံအီၤဒ်န့ၣ် တကပၤအီၤဒ်န့ၣ် လၢတၢ်လၢအမၤဝဲတဘၣ်ဘျီးဘၣ်ဒါဘၣ်သ့ၣ်တဖၣ်ဒီး အမံၤစရီဒုးအိၣ်လီၤ. သနာ်က့တၢ်လၢအမၤဝဲဂ့ၤတဖၣ်ဒီး အဘူးအလဲစ့ၢ်ကီးကဒိးန့ၢ်ဘၣ်ဝဲလီၤ. တၢ်လၢနမၤလၢတၢ်လၢအဂ့ၤဒီးအဘူးအလဲန့ၣ် ဟဲဝဲလီၤ. တၢ်လၢနမၤလၢတဂ့ၤဘၣ်စ့ၢ်ကီးဒီးအဘူးအလဲဟဲဝဲလီၤ. ဒ်လဲၣ်ဒ်လဲၣ်ဒီး အဂ့ၤစ့ၢ်ကီးဒီး ပမ့ၢ်တဲတၢ်ကတိၤတခါအံၤဒီး အဝဲကဲထီၣ်ဝဲတၢ်လၢ အဘျုးအဖှိၣ်လၢပပှၤကလုာ်အဂီၢ်တခါမ့ၢ်နီၤ. သနာ်က့န့ၣ် တၢ်လၢယအဲၣ်ဒိးတဲဝဲအလီၢ်ခံကတၢၢ်တခါအီၤဒ်န့ၣ် လၢတၢ်သူၣ်ထီၣ် project အဝဲအံၤအဖီခိၣ်န့ၣ် က့န့ၣ် လၢယသ့ၣ်ညါန့ၣ် လီၤလၢဝဲဒၣ်အကလီၢ် 300 မ့ၢ်နီၤ လၢစ့ယိၤန့ၣ် လၢယသ့ၣ်ညါထွဲန့ၣ် အဝဲန့ၣ် project သ့ၣ်တဖၣ်အံၤန့ၣ် တၢ်သူၣ်ထီၣ်ဘှီထီၣ်အဖီခိၣ်လီၤ. ဒီးခါဆူညါကၠိသရၣ်မုၣ်သ့ၣ်တဖၣ်လါမုၢ်လါလဲ ဒီးကၠိ တဖျၢၣ်အပူၤန့ၣ် တၢ်လၢလၢာ်ဘူၣ်လၢာ်စ့သ့ၣ်တဖၣ်န့ၣ် ကအိၣ်ဒံးဒီဒူၣ်ဒံး. အဃိန့ၣ် စ့ဝဲန့ၣ် အခီၣ်ထံးဟဲကျဲဖဲလဲၣ်အီၤဒ်န့ၣ် ယဆိကမိၣ်သုကနၢ်ပၢၢ်လီၤ တၢ်ဂ့ၢ်ဝဲန့ၣ်နီၤ. ယတအဲၣ်ဒိးတဲတနီတမံၤလၢၤဘၣ် အဝဲသုကနၢ်ပၢၢ်လီၤမ့ၢ်နီၤ. အဝဲသုကနၢ်ပၢၢ်လီၤ တၢ်ဂ့ၢ်စ့ဝဲန့ၣ် ဟဲ စ့ဝဲန့ၣ် ဟဲကျဲဖဲလဲၣ်သုကနၢ်ပၢၢ်လီၤ. ဒီးအဝဲန့ၣ်ဒုး ဒ်သိးဆၢသူလ့ၤကၠိလၢညါန့ၣ် ပသ့ၣ်ညါလၢ မုၢ်လၢခံကတၢၢ်န့ၣ် စ့န့ၣ် ဟဲဝဲလဲၣ် ဟဲလၢပယီၤပဒိၣ်နီၤ. အဝဲန့ၣ်ရှဲရှဲလီၤ ယတဲတၢ်ကစီၣ်လၢ ယတဲတၢ်ကစီၣ်သနာ်က့ ယဃုသ့ၣ်ညါဒီး ယတဲလၢအမ့ၢ်အတီလီၤမ့ၢ်နီၤ တမ့ၢ်လၢယတဲဆါညီနီၤ. အဃိတၢ်န့ၣ် project ဝဲအံၤန့ၣ် ဘၣ်တဘၣ်န့ၣ် သၢထံၣ်န့ၣ် ကဟဲဝဲလၢပယီၤပဒိၣ်တထံၣ် မ့တမ့ၢ်ဝဲဒီးခံထံၣ်တထံၣ်န့ၣ် ကမ့ၢ်ဝဲကျိၣ်စ့လၢ တၢ်မၤဝဲဒၣ်ကီၢ်ဆၢတၢ်ဖံးတၢ်မၤသ့ၣ်တဖၣ် တၢ်အထူးနၢ်ဘူးလဲသ့ၣ်တဖၣ်မ့ၢ်နီၤ. အဃိန့ၣ် အဝဲန့ၣ်ကြၢးပာ်သူၣ်ပာ်သးစ့ၢ်ကီးမ့ၢ်နီၤ. တၢ်ခဲလၢာ်အီၤဒ်န့ၣ် တၢ်ကူၣ်ဘၣ်ကူၣ်သ့တၢ်သူၣ်အီၤဒုးလၢဖိလံၤအဂီၢ်န့ၣ် မ့ၢ်တၢ်လၢအဂ့ၤလီၤ. တၢ်တခါလၢပဘၣ်ဆိကမိၣ်က့ၤန့ၣ် ပတလိၣ်ပာ်ဒ့ၣ်ပာ်ကမၣ်သနာ်က့ တၢ်သ့ၣ်တဖၣ်အံၤန့ၣ် အဟဲသးဒ်လဲၣ် အတရံးသးဒ်လဲၣ်အီၤဒ်န့ၣ် ပကြၢးဆိကမိၣ်ပိာ်စ့ၢ်ကီးမ့ၢ်နီၤ. အဃိတၢ်န့ၣ် ဒီးခံမံၤတမံၤန့ၣ် တၢ်လၢပဒုၣ်ပဒါန့ၣ် အဒုးဝဲတမ့ၢ်လၢအဒုးဝဲ ထဲလၢကျိချံပှၤသၣ်ဒ်သိးပတဲသ့ၣ်သုမ့ၢ်နီၤ. အဝဲမ့ၢ်ဟ့ၣ်ဘၣ်ဃုာ်ဝဲဒၣ်အစုဒုၣ်စုတီၤဖီလာ်အပှၤသ့ၣ်တဖၣ်တၢ်ခွဲးတၢ်ယာ်သ့လီၤ. ခီပညီနတၢ်ပၢနအိးထီၣ်တမ့ၢ်တၢ်ကီဘၣ် နအိးထီၣ်ကညီနတယါမ့ၢ်ဂ့ၤ နကအိးထီၣ်မတၤမ့ၢ်ဂ့ၤ တဘၣ်အဝဲတမ့ၢ်တၢ်ကီဘၣ်. ဒီးဒ်သိးအပြောင်းလဲမှု အမြင်လွဲမှု ပယီၤတဲဝဲနီၤ ဒ်သိးတၢ်ထံၣ်ကဆီတလဲက့ၤအသးအဂီၢ်မ့ၢ်ဂ့ၤ တၢ်အိၣ်သးကဖျါအဂီၢ်မ့ၢ်ဂ့ၤန့ၣ် အဝဲသ့ၣ်ဘျံးဝဲသ့မ့ၢ်နီၤ. တၢ်ဂ့ၢ်လၢပတဲဒိ ပကတဟ့ၣ်တၢ်အဒိ အဝဲဒၣ် တဘျီတခီၣ်ပလဲၤလၢစဲဘူးလၢအဝဲဒၣ် အမဲရကၤကီၢ်အံၤမ့ၢ်နီၤ ပှၤလၢလဲၤဘၣ်လၢ Walmart သ့ၣ်တဖၣ်သုကထံၣ်ဘၣ် ယဟ့ၣ်တၢ်အဒိမ့ၢ်နီၤ. အဝဲတဘျီန့ၣ် chocolate ဖိတဖျၢၣ်နီၤ တပြံဖျၢၣ်ဘၣ် သနာ်က့န့ၣ် ကွဲးလီၤဝဲဒၣ် apple chocolate မ့ၢ်နီၤ. အဝဲ chocolate apple သနာ်က့ဒီး အဝဲန့ၣ် ဖဲန့ၣ်အခါန့ၣ် ယတပလီၢ်သး ယဆိကမိၣ်လၢ အမ့ၢ်ဝဲ chocolate ဖးဒိၣ်ဒီတဖျၢၣ်မ့ၢ်နီၤ လၢဖိသၣ်အဂီၢ် အတယဲၢ်ဖးဂ့ၤညါ ဒီး chocolate န့ၣ် အကအိၣ်ထဲထဲညါမ့ၢ်နီၤ အဝဲကအိၣ်ဒၣ်ဒီး ဒ်သိး apple တဖျၢၣ်န့ၣ် ယဆိကမိၣ်တယဲၢ်မ့ၢ်ထဲထဲန့ၣ် အကံၢ်ပူၤဒုးတၢ်ကအိၣ်ဖးဒိၣ်နီၤ ဘၣ်ဆၣ်သနာ်က့န့ၣ် ဘၣ်တၢ်လူၤဘၢဝဲ chocolate ဖဲအဖီခိၣ်လီၤ. သနာ်က့လၢအပူၤန့ၣ် မ့ၢ်ဒၣ် အဝဲဒၣ်ပကတဲယၤလဲၣ် မ့ၢ်ဒၣ် apple လီၤမ့ၢ်နီၤ. အဃိတၢ်ဒီး ဖိသၣ်လၢကီၢ်ချၢဒုးသုကသ့ၣ်ညါလီၤ လၢအမဲရကၤ အတစဲး apple ဘၣ် အီၣ်ဝဲဒၣ်မီကံမီတၢ်အဝဲလီၤမ့ၢ်နီၤ. အဃိတၢ်န့ၣ် ဒ်န့ၣ်အသိးစ့ၢ်ကီးလီၤ. တၢ်ဂ့ၢ်လၢအတဂ့ၤဘၣ်သ့ၣ်တဖၣ်န့ၣ် လၢအအိၣ်တ့ၢ်သ့ၣ်တဖၣ်န့ၣ် ဒ်သိးကဘၢသးအဂီၢ်န့ၣ် ဒုၣ်ဒါသ့ၣ်တဖၣ်ကွၢ်ကၠိတၢ်ယံာ်မး ဒီးကဂဲၤဝဲဒၣ်ကျဲဒ်လဲၣ် ဒီးပပှၤကညီလီၤတူာ်လီၤကာ်မတၤလဲၣ်. အခဲအံၤလၢပတၢ်ပၢၢ်ဆၢပကညီဖိဟီၣ်ကဝီၤပူၤန့ၣ် education တၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့သနၢၣ်န့ၣ် ပလီၤတူာ်လီၤကာ် ပလီၤထုးဖးယံာ်ညါ ဒီးဆူၣ်ချ့ဝဲၤကျိၤန့ၣ်ပလီၤထုး ဒီးတၢ်တလၢတပှဲၤဘၣ် ဒီးပၢပြးသနူနာ်က့ ပတီၢ်ထီၣ်ဘးဘၣ်အဃိတၢ်ဒီး ကျဲလၢအလီၤဆံးလီၤစှၤလၢပပှၤကညီဖိသ့ၣ်တဖၣ်အကျါန့ၣ် အဃိန့ၣ် မီၤစိရိၤတဖုလၢ အအိၣ်ဒီး အဝဲမ့ၢ်ကလုာ်ဒိၣ်စိ အဝဲသ့ၣ်အိၣ်ဒီး သ့ၣ်ဖၠၣ်စိမိၤ college university သ့ၣ်တဖၣ်ဒီဒူၣ် အပှၤသ့ၣ်တဖၣ်လၢလဲၤမၤလိန့ၢ်တၢ်လၢထံဂုၤကီၢ်ဂၤသ့ၣ်တဖၣ် လၢဟဲက့ၤပာ်ဖှိၣ်သးဒီး ကဒုးလီၤပှီၢ်ဝဲကလုာ်ဒူၣ်တဒူၣ်တဒူၣ်ကန့ၢ်အဂီၢ်န့ၣ် ကဘၣ်ရဲၣ်ဝဲဒ်လဲၣ် ကဘၣ်စးထီၣ်ဝဲဒ်လဲၣ် အဝဲခီပညီတွံၢ်လၢဆၢမ့ၢ်တန့ၢ်ဘၣ် ကဘၣ်တွံၢ်လၢအကပၤ အဃိန့ၣ် ကျဲၤဘၣ်ဝဲတၢ်ဂ့ၢ်သ့ၣ်တဖၣ်န့ၣ် ကြၢးလၢပပၢနုာ်လၢပခိၣ်နူာ်ပူၤစ့ၢ်ကီးမ့ၢ်နီၤ. အဃိန့ၣ် တၢ်ကူၣ်ဘၣ်ကူၣ်သ့န့ၣ်မ့ၢ်တၢ်လၢအဂ့ၤလီၤ. တၢ်သူၣ်ထီၣ်ကၠိအံၤန့ၣ်မ့ၢ်တၢ်လၢပတထံၣ်လၢကမၣ်ဘၣ် ဘၣ်ဆၣ်သနာ်က့ တၢ်လၢပလီၢ်သးအခီၣ်ထံးန့ၣ် ဟဲဖဲလဲၣ်န့ၣ် project တခါလၢ နဟံၣ်ဖိဃီဖိတဒူၣ်နသူၣ်ထီၣ်န့ၢ်တုၤန့ၣ် အဝဲန့ၣ် ဂ့ၤလီၤ လီၤပတြၢၤဒိၣ်မးလီၤ. ဘၣ်ဆၣ်သနာ်က့ ကျိၣ်စ့ဝဲအံၤန့ၣ် တၢ်ကွံာ်လီၤန့ၢ်နၤ ဟဲကျဲဖဲလဲၣ်န့ၣ် ကြၢးဆိကမိၣ်က့ၤမ့ၢ်နီၤ တၢ်ခါန့ၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ထဲန့ၣ်ပတီၢ်ဒီးသုကနၢ်ပၢၢ်လီၤမ့ၢ်နီၤ. ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲမ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ, ကလဲၤတၢ်ဒီးသု ကဖံးကမၤတၢ်ဒီးသုန့ၣ် ထီဘိန့ၣ်မ့ၢ်တၢ်ဆၢဂ့ၤဘၣ်သုလီၤ. ဒီးဒ်လဲၣ်ဒ်လဲၣ်ဂ့ၤ တၢ်အိၣ်သးတခါဒီးတခါအဖီခိၣ်န့ၣ် တၢ်လၢအဖျါထီၣ်အသူအလါသ့ၣ်တဖၣ်န့ၣ် ပကဘၣ်ပလီၢ်ပသး ပသုသးဖှံထီဘိခဲလၢာ်တဂ့ၤ မ့ၢ်နီၤ. အဃိတၢ်န့ၣ် အဝဲတၢ်အိၣ်သး တၢ်လၢထံလာ်န့ၣ် ပဖီၣ်န့ၣ် ပလၢၢ်ဘၣ်ညၣ်လၢအိၣ်ဒီးကဘျံးန့ၣ် ပသ့ၣ်ညါလီၤ. သနာ်က့ဂုၢ်ကဘျံးစ့ၢ်ကီးအိၣ်မ့ၢ်နီၤ. အဃိတၢ်န့ၣ် ပမ့ၢ်ထံၣ် ပမ့ၢ်ကွၢ်ဒ်ဒုးပာ်ဒီးဖျါဃံဖျါလၤဂ့ၤဒိၣ်မး, ဖျါဂ့ၤဒိၣ်မးဒီး ဘၣ်ဆၣ်သနာ်က့ တၢ်အိၣ်သးခဲအံၤအဖၢမုၢ်ဒီး တၢ်မၤသးအဖီခိၣ်န့ၣ် ပဘၣ်က့ၤထိၣ်သတြီၤက့ၤမ့ၢ်သ့မ့ၢ်နီၤ. အဝဲန့ၣ် လၢယဲတဂၤအံၤ တၢ်ဆိကမိၣ်ဒီးဒုးသ့ၣ်ညါဒီပုၢ်ဒီဝဲၢ်လီၤမ့ၢ်နီၤ. ယဲဒ်တမ့ၢ်ဖျိထီၣ် Kawhmu College University တၢ်နီတမံၤဘၣ်နီၤ ယၤန့ၣ် အိၣ်ဒၣ်လၢယမၤလိဒၣ်တၢ်လၢဒဲကဝီၤပူၤန့ၣ် ဃိးတီၤမးလၢဖျိဘၣ်ယၤန့ၣ် တဲလိၤလိၤလီၤ. သရၣ်မုၣ်လၢသိၣ်လိဘၣ်ယၤသ့ၣ်တဖၣ်သ့ၣ်ညါလီၤမ့ၢ်နီၤ. ဘၣ်ဆၣ်သနာ်က့ဒီး ယဟဲတုၤလၢအီၤဒ်ဒီး ဖဲ ကသူၣ်ထီၣ်က့ၤခါဆူညါသးသမူအဂီၢ်အဂီၢ်ဒီး အဝဲဒၣ်ဖဲ တီၤတကၠိပတီၢ်ဒီး ယမၤလိဘၣ်စ့ၢ်ကီးမ့ၢ်နီၤ. မၤသ့ကွဲးသ့ဖးသ့လီၤ လၢပတီၢ်ထီၣ်ဘးလၢကလူၤထီၣ်ဒ်သိးဒီပုၢ်ဒီဝဲၢ်လၢအဂၤ လၢကလဲၤလၢ college ပတီၢ်ဒဲးန့ၣ် ယမၤတန့ၢ်စ့ၢ်ကီးဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တခါလၢတဲဘၣ်ဒီပုၢ်ဒီဝဲၢ်သနာ်က့ဒီး တၢ်လၢပခိၣ်နူာ်ပနီၢ်ကစၢ်တၢ်လၢ်န့ၣ် အိၣ်စ့ၢ်ကီးလီၤမ့ၢ်နီၤ. ဒ်ပှၤနၢ်ဟူတဲအသိး ပတဲအသိးဒီး တကဘၣ်ခဲလၢာ် ပဘၣ်ပဲာ်ထံနီၤဖးမ့ၢ်လီၤတံၢ်ဒီး ဘၣ်ကွၢ်မ့ၢ်ထီမ့ၢ်နီၤ. တၢ်အိၣ်သးသ့ၣ်တဖၣ်အံၤမ့ၢ်နီၤ တၢ်လၢအဝဲပကတဲလၢကပုာ်ကပုာ် လၢဘၣ်က့ၤပှၤဆါန့ၣ် လီၤပျံၤဒိၣ်မးမ့ၢ်နီၤ. အဃိတၢ်န့ၣ် တၢ်လၢစုခိၣ်သၣ်န့ၣ် နထိဝဲညီန့ၣ် သ့စ့ၢ်ကီးလီၤ. ဘၣ်ဆၣ်နဘၣ်ဝဲညီဆါန့ၣ် စုချ့သ့, ဘီကစၢ်နာ်က့ နဖျီၣ်လီၤကပုာ်ကပုာ်ဘၣ်ဝဲညီန့ၣ် မူသ့အဃိတၢ်န့ၣ် တၢ်ဂ့ၢ်လၢဒုၣ်ဒါဂဲၤဝဲဒၣ်သ့ၣ်တဖၣ်န့ၣ် မ့ၢ်တၢ်လၢလီၤဆိကမိၣ်လၢပကညီဖိကျါစ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တဲပၠးဒီပုၢ်ဒီဝဲၢ်ထဲန့ၣ် သုနၢ်ပၢၢ်ကပီၤလီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ. တၢ်ခွဲးတၢ်ယာ်မ့ၢ်အိၣ်လၢထီၣ်တထီၣ်တကမၣ်မ့ၢ်နီၤ. ဒီပုၢ်ဒီဝဲၢ် ပတုာ်တၢ်စံးတၢ်ကတိၤဖဲလီၤမ့ၢ်နီၤ, ပကထံၣ်လိာ်က့ၤသးလၢတၢ်ကစီၣ်လၢခံဘျီတဘျီ, မ့ၢ်လီၤတိၢ်လီၤဆီမ့ၢ်အိၣ်ဘၣ်န့ၣ်လီၤ. ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး, ယူးယီၣ်ပာ်ကဲဘၣ်သုကိးဂၤဒဲး, တၢ်ဘျုးကိးဂၤဒဲး, မိၢ်ပၢ်သးတၢ်သမါခဲလၢာ်.